ကဲ ဟါလၢအဂ့ၤ ဒီပုၢ်ဒီဝဲၢ်ဂိၤမီၢ်သကိးကိးဒံကိးဂၤဒဲးနီၤ, တဘျီကဒီးတဟါညါအံၤ တၢ်ဆၢကတီၢ်အိၣ်လၢဘၣ်သးဒုးန့ၢ်ဒီး ဒီပုၢ်ဒီဝဲၢ် တၢ်နံၤတၢ်အ့တစဲးဖိတလီၤနံၤဘၣ်နာ်က့ဒီး မ့ၢ်တလီၤနံၤဘၣ် နံၤနဲဆူၣ်မးနီၤ. ပှၤတရၢတမ့ၢ်လၢပှၤလီၤနံၤဖိယ့ၢ်ဘၣ်ဒီး ဘၣ်ဆၣ်န့ၣ်ဒီး အတၢ်မ့ၢ်လီၤနံၤဒီးနံၤဘၣ် မ့ၢ်တလီၤနံၤဘၣ်ဒီး နံၤနဲဆူၣ်ဘၣ်တစဲးဖိ ယကတဲဒီးဝဲတၢ်အဒ်န့ၣ်မး. စံးဘျုးစံးဖှိၣ်သုကိးဂၤဒဲးလၢ အဝဲ follow ယ clip သ့ၣ်တဖၣ်ဒီး ကွၢ်ယ clip သ့ၣ်တဖၣ်နီၤ. အ Dino and ဖိခုန့ၣ်နီၤ, ယသးခုဒိၣ်မးလီၤ. စးထီၣ်ခီၣ်ထံးတၢတၢန့ၣ် ကဘၣ်စးပှၤတဂၤအံၤလီၤ, ပှၤတဂၤအံၤ တၢ်လၢယၤအီၤ ယတတဲနၤဘၣ်, ယကဘၣ်စးနၤလီၤတဲဘၣ်နၤန့ၣ် ပှၤ ပကတဲယၤလဲၣ်ဝဲ တံၤသကိးဒီးအဲၣ်ဒိးသံကွၢ်တၢ်တဘျုးမံၤယဲ လၢနလဲၤကျီဘီၣ်ခါတၢ်ဂ့ၢ်န့ၣ် နကဘၣ်တဲပၠးတစဲးဖိ, နတဲန့ၣ်ယၤလီၤ တဲလီၤ video မ့ၢ်ဘူၣ်ဒီးဘူၣ်ဘူၣ်ဘၣ်ဒီး တမ့ၢ်လၢယမၢဆူၣ် ဆၢန့ၢ်မၢခံ စီကျိၣ်ဘၣ်မး, အတဲမ့ၢ်ဘူၣ်ဒီးဘူၣ် မ့ၢ်တဘူၣ်ဘၣ်ဒီး okay ဘၣ်တၢ်နီတမံၤဘၣ် ဒီပုၢ်ဒီဝဲၢ်ဂိၤမီၢ်တကိးနီၤ. နတဲဘူးဧါ, တဲဒီးတဲလၢတဲကၠီန့ၣ် တဲတကုာ်တဝါသ့ၣ်သ့ၣ် လၢ video ဒီးပကတဲမး, okay okay. ပကျီဘီၣ်ခါန့ၣ် ဘီၣ်ပှ့ၤအိၣ်ဝဲ, တနံၣ်ညါကံလိ 5 ဘးန့ၣ်, 1 ကံလိ 5 ဘးပၢၤ, 5 ဘးပၢၤ, လဲၤကျီပှဲၤဘျီလဲၣ်နၤ, လဲၤကျီမ့ၢ်ဘျီညါ, okay နလဲၤကျီတဂၤလၢ်, လဲၤကျီယမါ, နမါ, အိၣ်တဘျီန့ၣ် ယနၢ်ဟူပှၤတဲဝဲ နကျီဘီၣ်နစဲးဘီၣ်ဘ့ၣ်ဝံၤန့ၣ် နတဝံနီတတဲဘၣ် နမါဘၣ်ဝံလဲလဲမးမ့ၢ်ဧါ, okay okay okay, ယနၢ်ပၢၢ်မ့ၢ်ယၤန့ၣ်, အဲၣ်ဒိးတဲဘၣ်ဒီပုၢ်ဒီဝဲၢ်, အိၣ်တဘျီဖဲထံဒ့ၣ်ဖီခံမး, လဲၤကျီဘီၣ်, ထံဒ့ၣ်ဖီခံဒီးပှၤဘူးဘူးဒီး, ဘူးတလၢပဟံၣ်လဲၣ်, ခံတဘိဃီ, နအီန့ၣ်ဒီး, ပအီန့ၣ်ဒီး, ဘျီယလဲၤကျီဘီၣ်ယၤ, လဲၤကျီဘီၣ် ယမၤလဲၤဆါဘီၣ်ဟဲက့ၤ, ဒီးပလဲၤဆါဘီၣ်လၢညၣ်သူဘီအိၣ် ညၣ်သူဘီဒီးဖဲအံၤဒီး ပလဲၤဆါလီၤ, ယမၤတဲယၤကၠီ, တၢ်ယမၤလဲၤကွၢ်ယကၠီမး, မ့ၢ်မ့ၢ်မ့ၢ်, တဲဝဲသးကပှ့ၤပှၤတူၢ်မ့ၢ်တဆူၣ်န့ၣ်အဲၣ်ဧါ, ယတဲမၤယၤ, တဲဝဲ ပမုၢ်တၢ်ဃံတၢ်လၤမး, တဲဝဲသးကကွ့ဒီး သးထီၣ်ခိၣ်ဘ့ၣ်န့ၣ်အဲၣ် ဧါ, တဲနၤဒ်န့ၣ် ခွဲးလၢနၤ, ခွဲးလၢယၤ ယတဲမၤဟီ အဲၣ်ဒိးယတဲ, ဒ့, ဒ့နကွၢ်လၢ ဒ့, မၤ ကွၢ်လၢနကွၢ်က့ၤနပှ့ၤဃီ နတဲအီၤ, ဝဲမၤဒီးပဲၣ်ဧါ ပှၤကိးယလဲၣ် ဖီၣ်တၢ်ကမူၣ်, ဖီၣ်တၢ်ကမူၣ်လၢအိၣ်ဒီး ပာ်အိးထီၣ်ဝဲချးလၢယၤဒူၣ်နဒံၣ်ဧါ ယထံၣ်ဘၣ်ပျၢၤတံၢ်ဝဲချါန့ၣ်, အဝဲက့ၤတ့အီၤလၢကီး ဖီၣ်တ့အီၤယၤ, ဖီၣ်တ့အီၤဝံၤလီၤဒီးအဖိဟဲက့ၤ, အဖိဟဲက့ၤလီၤဝဲအီၤလၢထံလီၤနီၤဒီး, ယတဲဒ့ ယအီသံဆူၣ်ဒီး, ယတဲဒ့, တဲနၤအီလီၤစၢ်က့ၤနၤန့ၣ် ဆူၣ်တလၢ, မ့ၢ်ယတဲပလဲၤကျီဘီၣ်ဒီး ပန့ၢ်မ့ၢ်သၢကွီၢ်ဘျဲၣ်ယဲဒီး ဟ့ၣ်ပှၤသံပှ့ၤကွီၢ်, နဆီၣ်နမါချုးဒံး, ယဟ့ၣ်လီၤယၤ 20 ယဘၣ် ယဟဲပှ့ၤအံၤ လူၤဘီၣ်ယၤ, အဝဲန့ၣ် ဘၣ်ဆၣ်သံး, မ့ၢ်ဘၣ် ခီမ့ၢ်ဝဲ ခွံလၢ်မ့ၢ်ဘၣ် မ့ၢ်ဆၣ်သံးဘၣ် မၤယါန့ၣ်ကွၢ် မ့ၢ်ဘၣ်ဝဲ အခီမ့ၢ်အသံအိၣ်က့ၤယါန့ၣ်ဃီ, အသံလၢပဟဲဆှၢန့ၢ်အီၤဘၣ်ဘျီဘျီန့ၣ် အတၢ်အိၣ်, အတၢ်အိၣ်ဘၣ်တဘျီဘျီန့ၣ် အမူတကိးဟဲပာ်လီၤန့ၢ်အီၤဒီး သ့ၣ်ညါဒီပုၢ်ဒီဝဲၢ်မ့ၢ်ပှ့ၤအီၤဒီး ဟဲဝဲလၢအအိၣ်သ့, တအိၣ်ကိးမုၢ်နံၤဒဲးဘၣ် တနွံန့ၣ် ကအိၣ်ဘၣ်တသီခံသီ, နက့ပှၤဟဲဆှၢသံလၢအအိၣ်န့ၣ် အက့အဝံၣ်န့ၣ်, အဝံၣ်, ယတဲဒီး အဝဲန့ၣ်တအီသံးဘၣ်နာ်က့ ပဟဲပာ်လီၤန့ၢ်သံးန့ၣ် အဘၣ်သးဆါဝဲက့ၤ, ဘၣ်ဆါကိၣ်က့ၤအီၤမး, နမ့ၢ်တဲယၤန့ၣ် နၢ်ပၢၢ်မး, ဘၣ်ယတဲယမါန့ၣ်ယၤ, ယတဲဒ့, ဟ့ၣ်ဝဲယၤက့ 25 ဘၣ်မး ဝဲဒုးလီၤ, တဲဝဲနလဲၤကျီဘီၣ်ဒီတနံၤညါ, နက့န့ၣ် အပတီၢ်ဖဲနဘၣ်ပှ့ၤအီၤသ့လီၤ ယတဲမၤက့န့ၣ်က့ၤသ့ဒ့, နဆီၣ်က့ၤ, ယဆီၣ်ဘျီတဲ မ့ၢ်ယဲဒီး ယတဲဒီး ယပှ့ၤန့ၢ်မနၤ, ပှၤသူမ့ၢ်တူၢ်ဆူၣ်က့ၤ, ပှ့ၤန့ၢ်မနၤ, ပှၤကွံတခီနံၤဒုန့ၣ်, တခီနံၤဒုန့ၣ်, ဘျီပဲၣ်ကမူၣ် ပှၤမၤဃံမၤလၤသးန့ၣ်, အတၢ်တဒူၣ်န့ၣ် နအိးထီၣ်ခးကျါန့ၣ် တပီဘျဲၣ်ခံပီသၢပီညါ, ကီလၢကီလၢကီလၢ beauty မး, beauty လၢတၢ်မၤဃံမၤလၤ မဲာ်သၣ်နၤ, ယဟဲပှ့ၤ အီၤတခီညါနမါန့ၣ် အဲၣ်ဒိးဆဲးဃံသးလၢနမဲာ်ညါယၤန့ၣ်, ဘျီဒီး ယဟဲပှ့ၤယၤ, ဘျီယက့ၤ, ဘျီပအီၣ်မ့ၤအီထံဝံၤလီၤဒီး ဟါလီၤခီယၤ, မုၢ်ဘၣ်လီၤလံ ဘျီပကမံယၤ, ဘျီ တဲဝဲပူၣ်လဲၣ်လဲၣ်, နသံကွၢ်, ယသံကွၢ်နၤမး နကစၢ်တဲမ့ၢ်ဘူၣ်ဘၣ် တလိၣ်တဲဘၣ် ဒီပုၢ်ဒီဝဲၢ်န့ၣ်, ယတဘၣ်သးလၢ အကတဲဝဲလၢယမၤနၢၤအီၣ်ဃီ ယတကိးကျိၣ်ဂၤ မၢတဲဖျါထီၣ် အဟံၣ်ဖိဃီဖိဂ့ၢ်ကျိၤတမ့ၢ်ဘၣ် ဒီပုၢ်ဝဲၢ်နီၤ, အကၢ်မ့ၢ်တဲဝဲဘၣ်ဒီးဝံၤလီၤ, လီၤ, ပကတဲယၤနီၤ, အဝဲလၢဟါလီၤခီယၤ, လီၤဘၣ်လၢ 8 နၣ်ရံၣ်လံ, ပှၤမံလံ, ပှၤမံလံ, ဘျီယတဲယဖိခွါန့ၣ်, အတမံလံ, တမံလံ ယတဲမံမံမံ, မုၢ်ဟါလံဒီး ဘျီဝဲ အဝဲသ့ၣ်လီၤမံသး, ဘၣ်ယၤနတီမံအီၤဒံးမးတၢ်ဘီန့ၣ်, တၢ် သ့ၣ်ညါယဘၣ်တၢ် နတီဒီးဝဲဒၣ်ပှၤဘျးဆ့ကၤဒူၣ်န့ၣ် မံမ့တမံဘၣ် ကီယလဲၣ် ယိၤကီယလဲၣ်နီၣ်ဘျး ไม้แขวนเสื้อ ไม้แขวนเสื้อ န့ၣ် ယဖျဲအီၤတဂၤသၢထံၣ် အဝဲမံသွါ အသၢဂၤန့ၣ် မံမံသ့ၣ်ညါဘၣ် အဝဲတခါန့ၣ် ပတယာ်တဘၣ်ဘၣ်မး ဘျီဒီး ယဆိသးအီၤ ကွၢ်ယကွၢ်ယမါန့ၣ် မ့ၢ်တုၤဆူၣ်လီၤ လီၤအဲၣ်ဒီး နဖီၣ်ဟုအီၤန့ၣ် နမ့ၢ်တတဲယၤန့ၣ်ဘၣ်န့ၣ် ခဲကီးနထီၣ်ထီၣ်မတၤလၢခဲကီးဒီး ပှၤကဆိၣ်ဘၣ်ပှၤသ့ၣ်ပှၤဟဲကွၢ်ပ video clip ဘျီလၢခံလီၤဝဲ မိၤဆိမၤစၢၤဒီးဘၣ်လၢအီၣ်ပဲ အီၣ်ပဲဒီးတၢ်ပဲမၤနၢၤတမုၢ်နီၤ အီၣ်ပဲဒီးဆီဒံၣ်ယဲ ယဲဒၣ်န့ၣ် တၢ်အီၣ်ဝံၣ်တၢ်န့ၣ် ပဲဒီးဆီဒံၣ်ယဲလီၤ ယအီၣ် အဝဲအ့ၣ်နီၤသီၣ် အအ့ၣ်နီၤန့ၣ် တသီၣ်ဖးဒိၣ်ဘၣ်နီၤ အသီၣ်လၢကလံၤန့ၣ် သီၣ်ယလဲၣ် ဒီးနမဲာ်တကူဘၣ် နကဲဒီးတၢ်နဘၣ်ဒီက့ၤ ဒ့ကျိ အနၢၤဝဲယၤတမုၢ်ဘၣ်နၤ အီနတဲယလီၤန့ၣ်န့ၣ် ဘျီယတီခွံ မၤဃုနမုၢ်လၢၤဘၣ်ယတီ နအုၣ်နၢပူၤ ယတံၢ်လီၤဖဲပီၢ်ချၢ ယတီနၤလၢယၤအံၤ လိၣ်မၤဃုလီၤသီဘၣ် နပိာ်မုၣ်တဂၤ တပာ်ကဲနၤဘၣ် နပာ်ကဲနဝီဘၣ် နကီန့ၣ် တၢ်လၢဝီန့ၣ် တချုးန့ၣ်လီၤ နဘၣ်တံၢ်လီၤဖဲပီၢ်ချၢယတီ အီ မ့ၢ်နီၢ်ကီၢ်န့ၣ်မ့ၢ် နတဲတၢ်ဘၣ် ယတီ ယထီၣ်ခါနၤ မံခုၣ်ဒီးဖိဒီးဝီန့ၣ် ယဝၤဧၢ ခဲခဲန့ၣ် ယကအ့ၣ်နီၤ ယကအ့ၣ်နီၤ ကလံၤဟးထီၣ် နဘၣ်တဲဒိ နတတဲ နဘၣ်ဟးထီၣ်တၢ် လၢယကတဲလီၤမၤယ အီ ယသးတမုာ်ဘၣ်လီၤ ယသးတမုာ်လီၤ ယတံၢ်အီၤဖဲပီၢ်ချၢ ယတဲအီၤ ယမၤဃုနၤတမုာ်ဘၣ်ယတီ လီၤကန့ၣ်န့ၣ် တဲဒၣ်န့ၣ် အဝဲတဲနၤတၢ်တဲန့ၣ် တလိၣ်လိၣ်ကတဲန့ၣ် တဲကျီသးတၢ်ဝံၤ နဟးတဲ နဟးတဲမူသူဒၣ်န့ၣ် တဲကျီဝဲယၤတၢ်နီတမံၤဘၣ်န့ၣ် တဲတၢ် ကီၢ်န့ၣ်တန့ၢ်ဘၣ် အဝဲတဲယၤ သုဝဲတကဖီဟုယၤ ယကွၢ်ဒီးမ့ၢ်တူၢ်ဆူၣ်ဂ့ၤက့ၤ အဘီပာ်ဒီးဂီၤဃဲဂီၤဃဲ မ့ၢ် ယဖိဒီး ခိၣ်ဘ့ၣ်ဒီးဂီၤဂီၤက့ၣ်လံ ယကျၢၤယၤဘ့ၣ်ယၤ နကျၢၤဒီးယၤဘ့ၣ်ခီပညီလၢ ဖိန့ၣ်မ့ၢ်မံနာ်က့ၤသုထံၣ်တဂ့ၤ သုထံၣ်တဂ့ၤ မိၢ်ကၠီမၤတၢ်လၢလီၢ်ခံဘၣ်ဖိမး နအုၣ်လီၤပှဲၤပှဲၤနၤဒ့ခံ နဝဲထံၣ်န့ၣ် ယကိးတကဲလၢၤဒီး အီလီၤဖံဖီ ယတံၢ်ဖံဖီချၢသီ နစံၣ်ဖံဖီချၢသီလီၤ စံၣ်သီလီၤ ယတဲယမၤဃုာ်လၢၤဘၣ် ယမၤဃုာ်လၢၤဘၣ် ဒီးအဝဲတဲဧါ ဟ့ မၤဃုာ်မ့ၢ်ဘၣ်ဆိ လၢတၢ်ဂ့ၢ်ကဲမ့ၢ်ဘၣ်လီၤဖးလီၤဖးတဝဲ အတဲနၤထံၣ်န့ၣ် ဒီးလၢခံ တၢ်ဂ့ၢ်ကဲအံၤဒီး အခီပညီအဲၣ်ဒိးတဲဝဲလၢ နနအုၣ်နပူၤနအ့ၣ်နီတအိၣ်မးက့ဒီး ပတပာ်မၤတၢ်ကမၣ် မ့မ့ၢ်လၢနဲတခီဒီး ပအ့ၣ်နီဖုးဘၣ်သးဒီး ကလံၤထီၣ်ဧါ ကလံၤဖၠးပှၤဒီး တနၢ်ပၢၢ်ပှၤ အဲၣ်ဒိးပာ်ခီပညီယဲန့ၣ်မ့ၢ်ဧါ ယမါန့ၣ်တဲဒ်မး လၢ ပအ့ၣ်နီတထံၣ်ဖိလီၤဒီး နဟဲက့ၤအီသံး နကိာ်ပူၤနၢၤတမုာ်ဘၣ် နတဝံမးပကိာ်ပူၤ ပဘၣ်တူၢ်လိာ် ပဘၣ်တူၢ်လိာ် ဘၣ်လၢခံလီၤယလဲၤဘၣ် နအုၣ်နအုၣ်ဒီးဝဲ နက့ၤဘၣ်ဒၣ်လၢပ့ၢ်ပီပူၤန့ၣ် ဘၣ်ယက့ၤဘၣ်ဒၣ်ယၤ ယတဲဒ် နအုၣ်နအုၣ်ဒီးဝဲ တဲလၢကဲကီ ဒၣ်မံၤမး အမံၤမး နက့ၤဃီၤ နဘၣ်ယၤ နမါတဲဝဲလၢ တနအုၣ်ဘၣ်နမူလီၤ တၢ်ဘျီန့ၣ် ဘၣ်ယၤ နမါတဲ ယတဲယၤ နတဲယၤလဲၣ် အဝဲတဲယၤ တလိၣ်ဘၣ် ခံက့ၤန့ၣ် နဟဲက့ၤအီသံးမ့ၢ်ဟံးန့ၣ် တဘၣ်ဟဲက့ၤ တဝံကိၣ်မူနီတဘျီတဂ့ၤ ဘၣ်ယက့ၤအီၤတဲ အတနအုၣ်ဘၣ်နမူတၢ် တၢ်တဲန့ၣ် ဘၣ်တဲကျၢၤလိာ်သးလၢ ခီၣ်ထံးမးနတဲကျၢၤသး ယတလဲၤဖီၣ်လိာ်သးဂ့ၤ နတဲတၢ်ဖီၣ်တၢ်မး အမ့ၢ်ဝဲနၢ်ပၢၢ် အဝဲတဲယၤ တလိၣ်ဘၣ် ကၠီၤဝါကျိၣ် ကွၢ်ယမံၤ အပှ့ၤလီၤယၤ ကိးနၤလၢကၠီၤဝါကျိၣ်ညါ ကၠီၤဝါကျိၣ် နမ့ၢ်ပာ်သးလၢ တၢ်နအုၣ်ယၤနတူၢ်မ့ၢ်တကဲန့ၣ် နကိာ်ပူၤန့ၣ်နသံ နဟုၣ်နဟီၣ်နာ်က့ၤ ယဘၣ်တူၢ်လိာ်နၤ ယကနၣ်ယမၤအဲၣ်ဒိးလဲၣ် ယတဲဒ် နအုၣ်နအုၣ်ဒီးဝဲ အတနအုၣ်ဘၣ်နမူဂ့ၤ အဝဲန့ၣ် တၢ်ရဲၣ်တၢ်ကျဲၤလၢပ့ၢ်ပီပူၤကဲထီၣ်ဝဲန့ၣ် ကဲထီၣ်ဝဲ ပတတဲအါလၢၤဘၣ်နီၤ ပမ့ၢ်တဲအါဒီးအါခီလီၤ သးဒၢဂၤ မ့ၢ်တဲဒၣ်ယကိးနံၤတန့ၢ်ဘၣ်ပှၤ မ့ၢ်လီၤ တၢ်တဲန့ၣ် တဲနၤ လိၣ်လိၣ်ကတဲန့ၣ် ကမံၤတမံၤတမံၤ ပကဒုးပၠးပုၢ်ဝဲလၢ clip video န့ၣ် နဘၣ်တဲပၠးယဲ နကတဲတၢ်ဂ့ၢ်မတၤလဲၣ် နတဲနတၢ်အိၣ်လံ နတဲဘၣ်ပှၤနီတထံၣ်ဘၣ် နအိၣ်နဟူးထီၣ် အဝဲတဲခံသၢယၤ အဝဲမိၣ်သးနံၤဒိၣ်မးယဲ ဖဲမနၤလဲၣ် ဖဲမနၤလဲၣ် ဘၣ်ဒံးဘၣ်ဒံး ပုၢ်ဝဲကသ့ၣ်ညါ ယဲဒၣ်ဃီယနံၤဆူၣ် မ့မ့ၢ်တၢ်ဂ့ၢ်ယၤန့ၣ် ယကိးနံၤတန့ၢ်က့ဘၣ် မ့ၢ်ဝဲ ဟီၣ်ဆါယဲ မ့ၢ်ဆါယဲ ကဲဝဲညါပှၢ်လံဒီး တလိၣ်ဘၣ် တၢ်မ့ၢ်တၢ်တီဒီး နာ်က့န့ၣ် တၢ်မ့ၢ်တၢ်တီန့ၣ် တကြၢးလၢပဟဲတဲလိာ်ကွဲးက့ဘၣ် မ့ၢ်အကျိၣ်နီၤ, ဘၣ်ဆၣ်နာ်က့နၤဒီးပှၤန့ၣ် ပှၤတဲလိာ်ကွဲးတၢ်မုာ်, ဒ်သိးယဒိၣ်ဘီခိၣ်နာ်က့ တဲလိာ်ကွဲးတၢ်မုာ်က့ၤ, အဃိသတးန့ၣ် ပတတဲအတဲစှၤဘၣ်, ဒီးပတကိးဝါကျိၣ်မ့ၢ်အဲၣ်ဒိးဟဲတဲအတၢ် မ့ၢ်အဲၣ်ဒိးဟဲတဲအတၢ်ခူသူၣ်ဒီး ပကကနၣ်သကိးမး ကဲထီၣ်ဒၣ်ဝဲပတၢ်ဆိကမိၣ်, ကဲထီၣ်ဒၣ်ဝဲပတၢ်ကူၣ်ဘၣ်ကူၣ်သ့တခါလၢလၢခံဒီး, ဒ်သိးလၢ စီၤကျိၣ်တဲဒၣ်န့ၣ်, ပတဲယၤလဲၣ် ကဲထီၣ်ပတၢ်ဆိကမိၣ်တမံၤက့ၤန့ၣ်, ပကဘၣ်ဖီၣ်တရံးပမါယၤလဲၣ်, ပမၤမ့ၢ်လၢပမ့ၢ်ကဲမါဒီး ပကဘၣ်တဲဆၢပဝးဒ်လဲၣ်ယၤန့ၣ်မးနီၤ အကဲထီၣ်တၢ်တခါလၢနီၢ်ဒီမါဝၤတၢ်အဲၣ်လၢကဆၢဒၣ်ဝဲ ထီဘိတဘိယူၢ်ဃီနီၤ, ဆၢဒၣ်ဝဲယၤ, ထီဘိတဘိယူၢ်ဃီ, အဆၢနာ်က့ယၤနၤ မ့ၢ်တဟူးယၤအံၤဘၣ်န့ၣ် တမုာ်ယဲဘၣ်ဒီပုၢ်ဝဲၢ်နီၤ, အကဘၣ်မၤဝဲထဲးထဲးထဲးယၤန့ၣ်, အဝဲယတဲပီခံလီၤနီၤ, တမ့ၢ်လၢယမၤသးတဲဘၣ် ယတဲနၤလိၤလိၤနီၤ, OK ဂိၤမီၣ်တကိး ဘၣ်လံဘၣ်လံ, ကဲ OK, OK ဝဲဒၣ် ယဒိၣ်အိၣ်ခိးယကသုးဘူးထီၣ် camera ကဲး ဒီပုၢ်ဒီဝဲၢ်နီၤ, တၢ်ပအိၣ်ကၠၢခိၣ်ဒီး မ့ၣ်အူဒီးတအိၣ်ဘၣ် ဒ်သိးပတဲဂိၤမီၣ်တကိး ဒီပုၢ်ဒီဝဲၢ်န့ၣ် တၢ်လၢတၢ်ပှဲၤဒီးပှၤတအိၣ်ယဘၣ်ဒီး, ဘၣ်ဆၣ်သနာ်က့ တၢ်ခံးတၢ်နၤနာ်က့သ့ၣ်က့ၤဒီး, ပဃ့ဝံသးစူၤသုလၢသုကနၣ်လၢပကလုၢ်မး, သုကွၢ်မ့ၢ်မုာ်ဒီးဟ့ၣ်ဂံၢ်ဘါပှၤက့ၤန့ၣ်, ဘၣ်ဆၣ်ပတဲ လီၤနံၤတၢ်အိၣ် ပတဲတၢ်မ့ၢ်တၢ်တီအိၣ်နီၤ. OK ဒိၣ်န့ၣ် အဲၣ်ဒိးတဲမတၤဒ်လဲၣ်, တဟါညါယဟဲအိၣ်နၤန့ၣ် နတၢ်တဲမ့ၢ်အိၣ်မံၤမံၤဧါ. အိၣ်ဝဲ, ယဲန့ၣ် ဘၣ်ယကတဲတၢ်န့ၣ် ဘၣ်ဆၣ်ဒီးလၢအဝဲ ပကလဲၤထီၣ်မံပှၤဖိမုၣ်, ဃိနမၤန့ၣ် ထီၣ်တလၢ ယစ့က့ၤတၢ်ဂ့ၢ်တကဲဘၣ်, ကလဲၤလိၤလိၤဧါ ပကမၤဒီးတၢ်အူဒံး ဧါ, ခါရ့ပၢ်န့ၣ် တမ့ၢ်ဘၣ် ခါရ့ပၢ်န့ၣ် အတကဲတၢ်နီတမံၤဘၣ် အတကဲခိၣ်ကဲနၢ်လၢၤနီတမံၤဘၣ်, တၢ်ဂ့ၢ်တၢ်ကျိၤန့ၣ် ပာ်စဲတၢ်ဂ့ၢ်ပဟဲကိးမးမး ယစံၣ်ခူသူၣ်ဘျံးဘျီလံ, ယတနၤ ပှၤတဂၤမၤတဂ့ၤ, ပှၤထီၣ်မံအဖိမုၣ်မၤဘူတဂ့ၤတနၤ, မၤဘူတဂ့ၤ, နမၤကူတၢ်ဂ့ၢ်ထီၣ်, ယတီအ့ၣ်တကၢၢ် မ့ၢ်ထီၣ်မံဖိမုၣ် ဝါ, နဘၣ်ကူနီတဂၤဘၣ်နီၤ, အိၣ်နတၢ်န့ၣ် ခီပညီလၢ စ့စ့လ့လ့လီၤ, စ့စ့လ့လ့လီၤ, OK နတဲပျးဘၣ်ဒီပုၢ်ဒီဝဲၢ် ကဲ ပမၤန့ၣ် တၢ်အူန့ၣ် ဖျါစ့ၢ်ကီးလၢ မ့ၢ်ကန့ၣ်ဒီး နလဲၤထီၣ်မံဖိန့ၣ် ခီပညီ မၤတၢ်အူလဲၤလဲၤလီၤ, OK, ပတချုးဝဲမၤစးထီၣ်တၢ်အူဒံးဝဲ ပကတဲလီၤနံၤဝဲ အဝဲ တၢ်တစဲးဖိနီၤ, ဒ်သိးလၢအဝဲပလဲၤထီၣ်မံပှၤဖိမုၣ်န့ၣ်, တၢ်တဂၤန့ၣ် အဝဲ လဲၤထီၣ်မံဝဲတၢ်ဖိပှၢ်ဂၤန့ၣ် ဖိမုၣ်နၤဧၢ, လဲၤထီၣ်လၢမုၢ်နၤခါန့ၣ် လဲၤထီၣ်မၤကၠီၤတၢ်ကဲ ကဲ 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 အလဲၤဝဲကယီၢ်ဖိလီၤ, ကယီၢ်ဖိလီၤ ဒ်သိးလၢပှၤတနၢ်ဟူနီတဂၤန့ၣ်, အမိၢ် ပှၤပိာ်မုၣ်မိၢ်ပၢ်သုသ့ၣ်ညါက့ၤ, သုသ့ၣ်ညါတက့ၢ်, OK OK, တဘျီညါန့ၣ် အဝဲ တၢ် ပှၤသးပှၢ်မံၤဝဲမံတန့ၢ်မး, ပှၤသးပှၢ်န့ၣ် အဖိမုၣ်အိၣ်န့ၣ် တၢ်ကူၣ်ဂ့ၤမးဒိၣ်, ကနၣ်တၢ်ကၠီၤကံဒ့ၣ်လီၤ မတၤတဂၤဟဲ မတၤတဂၤဟဲန့ၣ်, အန့ၣ်ဒီး အဝဲအိၣ်ဒီးဟ့ၣ် မတၤဒုးဟဲထီၣ်သီၣ်ဆီဆီဆံးဆံးခါလဲၣ်န့ၣ်, အဝဲကိးဃါဒ် ဟဲ မတၤတဂၤလီၤ ပှၤတထံၣ်ဃီန့ၣ် အဝဲကၠီၣ်တၢ်ဒ်ဂီၤနၤ, အံၤ ပှၤကိးပှၤသ့ၣ်ညါယၤလံမုၢ် ယဟဲထီၣ်, အိၣ်ဒ်သိးကသ့ၣ်ညါယၤဝဲန့ၣ် ယဘၣ်ဆဲးသးနီတမံၤနၤ, ယကဲဒီးသၣ်မံညီၤဒ်, ဒ်သိးလၢအဝဲတသ့ၣ်ညါယၤဝဲန့ၣ်, ကပာ်သးလၢ ကတဲသးလၢကဲသၣ်မံညီၤမး, ကဲသၣ်မံညီၤ ကကိးသၣ်မံညီၤန့ၣ် အဝဲကကိးသီၣ်ဒံးသၣ်မံညီၤန့ၣ်, တထံၣ်ဃီန့ၣ် အဝဲအိၣ်တၢ် အဝဲကိးသီၣ်လီၤန့ၣ်နၤ, သးမံညီၤ သးမံညီၤ သးမံညီၤ, သၢထံၣ်ကိးဝဲ သၢထံၣ်, ဝဲ ပှၤပၢ်ဝဲကနၣ် သၣ်မံညီၤဒုးမ့ၢ်ကိးသီၣ်လၢ်လဲၣ်န့ၣ်, ထံၣ်ဃီဒီးပှၤလံတၢ်မံစီၤကျါဒီး, ပှၤထံဝဲန့ၣ် ထံဝဲပှၤဖီၣ်ချုးဝဲန့ၣ်ဒီး, ပှၤယါဝဲပျိတကၢၢ် ပှၤဖီၣ်ချုးဝဲန့ၣ်, သၣ်မံညီၤန့ၣ် ဘၣ်ကိးဝဲမ့ၢ် န့ၣ်မးနီၤ, ပဝဲန့ၣ် ပမ့ၢ်လဲၤမံန့ၣ်, ပလဲၤမံယိယိဘၣ် ပမၤလၢတၢ်အူ ပလဲၤ မၤဒ်လဲၣ်ဒိၣ် တဲလၢဖုၣ်ဘိ, ပမၤတၢ်အူနီၤ, ကဲအခါအံၤန့ၣ် ပကအူမံဆိလၢအမိၢ်န့ၣ်, အူမံဆိလၢအမိၢ်ပၢ်ခံဂၤလၢာ်လီၤ, ခံဂၤလၢာ် အူမံဆိအမိၢ်န့ၣ် ဘၣ်ဒီး ကတဲပျးကဲ, ဆူညါယမ့ၢ်ထံၣ်မုၣ်နီၤလၢဒိၣ်တၢ်ဂ့ၤက့ဒီး ယကလဲၤအူမံညီယဲ ဘၢရၢဘၢဆိဘၣ်, ကဲကနၣ်မ့ၢ်ထံၣ်နီၤ ပကအူမံပှၤမိၢ်လီၤနီၤ ယနီၤ, ကဲ အူဆီမိၢ်ကဟု, ဘၣ်လဲၣ်, မံသး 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 ဆီမိၢ်ဟု, မံသး မံသး ဆီမိၢ်ဟု အိၣ်လံ ဆီမိၢ်ဟု, အူ အူတံၤတူၢ်ဘီမတၤသွါ အဝဲန့ၣ်အိၣ်ဒီးထးအုၣ်ဒံး, အိၣ်ဒီးထးအုၣ်ဒံး, ထးအုၣ်မ့ၢ်တအိၣ်ဘၣ်န့ၣ် ခီပညီလၢအယုၢ်အကွံာ်လၢအဝဲသူပိာ်တအိၣ်ဘၣ်နီၤ, အဝဲတၢ်အူတဖျၢၣ်န့ၣ် အဝဲပတဲယၤလဲၣ်လၢအတယၢၢ်တအိၣ်ဘၣ်, မၤဒီးတဝီဒီး နမ့ၢ်တမၤလဲၤထးဘၣ်ယၤ, အဝဲအမံတမုာ်ဘၣ် အဝဲန့ၣ်ဒီးမံတမုာ်ဒီးမံခရါ, နမၤဒီးတဝီဒီး ယနၢ်တဟူဂ့ၤဂ့ၤဘၣ်, မၤဂၤတဝီဒီး တဝီဒီး, ကဲ ကနၣ်မ့ၢ်ထံနီၤ, အူဆီမိၢ်ကဟု, အူဆီမိၢ်ကဟု, မံသး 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 ဆီမိၢ်ဟု, မံသး မံသး ဆီမိၢ်ဟု, အိၣ်လံ ဆီမိၢ်ကဟု, အူတံၤတူၢ်ဘီမတၤသွါ, အပှဲၤန့ၣ်လၢဒိၣ်, မ့ၢ်န့ၣ်လီၤ, မံ အဝဲဒၣ်န့ၣ် နီၢ်ကီၢ်လီၤနီၤ, နီၢ်ကီၢ်လီၤ, ယမၤပီၢ်ခံန့ၣ်ဘၣ်လံနီၤ, ယမ့ၢ်ဘၣ်သးတိၢ်န့ၢ်န့ၣ် ယကက့ၤကွၢ်က့ၤလၢ အဝဲ ယ video clip လၢလီၤလၢ YouTube န့ၣ် ယတိၢ်န့ၢ်ဒၣ်ဃီ, အလိၤအဝဲ ဖဲနအူဝံၤန့ၣ် ထီၣ်မံန့ၢ်လၢန့ၣ်, ထီၣ်မံန့ၢ်ဝဲလဲၣ်, ပတလဲၤလဲၤမံဝဲ ပကကိးထီၣ်ဖိမုၣ်ထံဂီၤန့ၣ် ဟဲလၢပအိၣ်ယဲန့ၣ်, အဝဲမံကမၣ်လံ တဲ ဖဲနအူထီၣ်တၢ်အူဝံၤလီၤ နမၤထါန့ၣ် ပှၤပိာ်မုၣ်န့ၣ် နမၤယလီၤ နလဲၤထီၣ်အဝဲဟဲဟီ ယလဲၤဒံးဝဲ, အမိၢ်မံကမၣ်ဘျီန့ၣ် မံကမၣ်ဘျီန့ၣ် နမၤယလဲၣ်, ယအူလၢအဖိမုၣ်ထံ ယအူမၤဟဲလၢယအိၣ်ယ န့ၣ်, ခီပညီနလဲၤထီၣ်လၢပှၤဟံၣ်ဃီထီၣ်ခိၣ်န့ၣ်လီၤ, ဃီထီၣ်ခိၣ်န့ၣ်လီၤ, ယအူလၢမၤဟဲလၢအိၣ်ယန့ၣ်, နမၤယလဲၣ်နၤ ကဲ ကနၣ်နီၤ ယအူနီၤ, မၤဟီ ယတနံၤဘၣ်နၤလၢၤဘၣ်, မ့မ့ၢ်တၢ်မ့ၢ်တၢ်တီန့ၣ် ယတနံၤဘၣ်, ပှၤနနံၤအါန့ၣ်, ယနံၤအါဒီး, ကဲ ကနၣ်မ့ၢ်နီၤ, အူဆီဖိပံၤ, အူဆီဖိပံၤ, မ့ၢ်အူဆီဖိပံၤနီၤ, မ့ၢ် အူဆီဖိပံၤ, ခံထံၣ်, ခံထံၣ်ဝဲတထံၣ်လီၤ, ဒီးနမၤမခံထံၣ်န့ၣ်, ကဲအူကဒါထံၣ်နီၤ, မၤလၢခီၣ်ထံး မၤ ခီၣ်ထံးနီၤ, အူဆီဖိပံၤ, အူဆီဖိပံၤ, ဆီဖိပံၤ, နဆါအီၤတုၤလံ, ဟဲအီၤနဆါ, ဆီဖိပံၤ အိၣ်လံ ဆီဖိပံၤ, အူတံၤတူၢ်ဘီမတၤသွါ, ခွါ, ခီပညီ အူဆီဖိပံၤ, နဆါအီၤတုၤလံ, ဟဲအီၤနဆါနီၤ, နတၢ်ခါန့ၣ်မ့ၢ် နကစၢ်တွံၢ်ထီၣ်မ့ၢ်ဘၣ် နကွၢ်ဘၣ်လၢလံာ်ပူၤလဲၢ်ပူၤက့ၤကနုၤ, ကွၢ်ဘၣ်လၢလံာ်ပူၤလဲၢ်ပူၤယၤ, အဝဲန့ၣ် အဝဲန့ၣ်အူမံ မုၣ်ကနီၤမိၢ်ပၢ်ဝံၤဘျီန့ၣ် အူကိးထီၣ်အဖိ, ယကဒုးကွၢ်သုလၢ တချုးလၢကတၢၢ်ဘၣ် ယကဒုးကွၢ်သုလၢယဒိၣ်အတၢ်အဲၣ်တီနီၤ, အဝဲမ့ၢ်ပှၤလၢအတီဒီးအမါတဂၤလီၤ. တမၤဃုာ်ပှၤပိာ်မုၣ်နီတဂၤလၢၤဘၣ်လၢပှၤ အဝဲစးထီၣ်ဖဲ အဝဲ အတၢ်အဲၣ်တီလဲၤသဒၣ်အီၤက့ၤသဒၣ်အီၤလၢ ပတဲလၢမူခိၣ်ပိာ်မုၣ်အသ့ က့ၤသဒၣ်အီၤလၢပၤရဒံစူၤအသ့နီၤ, ယကဒုးကွၢ်သုအဒိၣ်တၢ်ဂ့ၤထဲလဲၣ်န့ၣ်, ဟဲဒီးလၢတမူတကိးကဒုးကွၢ်သုအိၣ်က့ၤတၢ်ဂီၤတဘ့ၣ်လီၤနီၤ, တမ့ၢ်မးလၢယဒ်ဒ်နုၤဘၣ်အံၤ ဖျိးမုၢ်ဖိနီၤ, ဝဲဖျိးမုၢ်ဖိလၢလီၤအဲၣ်ဒိၣ်တဂၤလၢ ယဒိၣ်ဘီခိၣ်အဲၣ်ဝဲဒိၣ်ကတၢၢ်တဂၤလီၤ. အဝဲတၢ်တဂၤအံၤလီၤ. အဃိသတးန့ၣ် သ့ၣ်နီၣ်ဝဲထီဘိလီၤ. OK, မၤယပှဲၤနီၤ, တကက့ၤ ဆီလီၤက့ၤ video, ယမိၣ်သးနံၤ, အတဟါညါအံၤ စီၤကျိၣ်တဲဒၣ်ဒီး လူဘီတဲဒၣ်ယကိးနံၤတန့ၢ်ဘၣ်နီၤ, ဒီပုၢ်ဒီဝဲၢ်ဝံသးစူၤလီၤ. မ့ၢ်ကမၣ်ဒီးပျၢ်န့ၢ်လီၤသးတၢ်ကမၣ်ယဲ နီၢ်ကီၢ်န့ၣ် တၢ်ကတိၤန့ၣ် ယအဲၣ်ဒိးနံၤဒိၣ်ဒိၣ်ယဘၣ်, တၢ်ကတၢၢ်လံဧါ, ကတၢၢ်ဒံးဝဲလဲၣ်, မုၢ်ဂီၤန့ၣ် ပအူအဖိမုၣ်န့ၣ် ဟဲထီၣ်လၢပအိၣ် အဖိမုၣ်ဟဲလံ, အဖိမုၣ်န့ၣ်ဟဲလံ, ဟဲလံ, ဟဲဘျီန့ၣ်န့ၣ် ပတဲသကိးတၢ်ဝံၤဘျီန့ၣ် ပမၢက့ၤကဒါလၢအလီၢ်ထံလီၤ, ခီပညီနနၢမူဖီ နနၢမူအဘီပာ်ဝံၤလံ, ဝံၤလံ, ဝံၤလံဘျီန့ၣ် အဝဲပကအူက့ၤကဒါလၢအလီၢ်မံၤလီၢ်ကျဲဒ်လီၤန့ၣ်, မၤတၢ်အူခဲလၢာ်, တၢ်အူခဲလၢာ်လီၤ, ယဆိကမိၣ်တၢ်ကမၣ်က့ၤအသး, ယဖိမုၣ်ခံဂၤ ဒီးယဖိခွါတဂၤညါ ဒီးစီၤကျိၣ်ဒီးအဖိမုၣ်အိၣ်တဂၤယဲဒီး ခဲကီၢ် ပတဲလီၤတၢ်လၢ YouTube ပူၤ ခဲကီၢ်ပှၤမ့ၢ်သ့ၣ်ညါဝဲ ပှၤဟဲကူၣ်တရံးပဖိမုၣ်ဘျီ ပမၤယါလီၤ မၤဃုာ်တဂ့ၤ, မၤဃုာ်တဂ့ၤ, လိၣ်ဝဲသရၣ်အိၣ်ဒံး, အသရၣ်ဖျ့ကအိၣ်ဒံး, OK OK မ့မ့ၢ်ကဲန့ၣ် ယသးမုာ်မး, အအံၤန့ၣ် အဟဲတုၤပအိၣ်လံမ့ၢ်ဧါ, ပကအူက့ၤကဒါလၢအလီၢ်မံၤလီၢ်ကျဲဒ်နီၤ, ဘၣ်အူယါလဲၣ်, မ့ၢ်က့ၤမံကဒါန့ၣ်, မံကဒါ မၤန့ၣ်, ကနၣ်မ့ၢ်ယနီၤ, မ့ၢ် အူဆီဖိပံလၢဆီဖိပဲ, နအီၣ်နဆၣ်မ့ၢ်ဘျဲ, က့ၤက့ၤလၢနလီၢ်နကျဲ, ယိၤကိးဝဲဒၣ်စဘဲမး, ပ ယီၤကိးဝဲ အေးဆေးပဲ ဦးတည်သူဘောမဒါ သွားဖွား. တၢ်အူဝဲန့ၣ် တၢ်အူမိၢ်ပှၢ်လဲၤလဲၤလီၤ. ပှၢ်လဲၤလဲၤလီၤ. ဝဲနမ့ၢ်တၢ်အူဖိတၢ်အူဆၣ်ဘၣ်, ဒီမုၣ်ဒီတကိးဧၢ ကျိၣ်နံၤဘၣ်ဒီး ပှၤနၢ်ဟူတၢ်မး, ဒီးဝဲတၢ်အူမိၢ်ပှၢ်လဲၤလီၤ ပအိၣ်တၢ်မုၢ်ခံတၢ်နၤနီၤ ဘၣ်နီတမံၤဘၣ် နမ့ၢ်ထံၣ်ပမဲာ်မ့ၢ်တဂ့ၤဘၣ်ဒီး ကနၣ်လၢပကလုၢ်, အိၣ်ခီလီၤဘၣ်ဒိၣ်နတၢ်န့ၣ်, ယမ့ၢ်ကဲဘၣ်နမံၤပှၢ်ဒံးဘၣ်ဒီး ယကဘျးနၤဒီးပျံၤနလီၤကစဲးပျံၤလံလံ နတၢ်န့ၣ်, နာ်က့ခီဒီး တလိၣ်နီတမံၤဘၣ် နၤဒီးပှၤကဲတကိးနီၤ, ဘၣ်နီတမံၤဘၣ် နဖိမုၣ်အိၣ်ခံဂၤ ယဖိမုၣ်အိၣ်ခံဂၤဒ်သိးသိးလီၤ, မ့ၢ်ဝဲအဖိမုၣ်အိၣ်တဂၤလီၤ, အဝဲန့ၣ်ပှၤမ့ၢ်လဲၤအူဆီဖိပံၤဒုးအဝဲ နတလိၣ်အူကၢ်နၢ်ဘၣ် နလဲၤပာ်လီၤ, အဝဲဒၣ်တၢ်ဘိၣ်တဘိၣ်န့ၣ်, နစီကျိၣ်မံသးသီၣ်ကြီ, တၢ်ဆံၣ်ဒၢး, သံဝါန့ၣ်တဲလိၤလိၤန့ၣ်, မၤညါလၢသံဝါတဘိၣ်န့ၣ်, အံၤန့ၣ်ကမၤဒံးယၤ, မၤဒ်လၢမၤအိၣ်အါဂၤညါ မၤကန့ၢ်, ဒ်သိးလၢ, အကၢ်န့ၣ်အိၣ်ယီၤ, နတဲပျးဝဲဒ်မ့ၢ်ဧါ ပုၢ်ဝဲအဲၣ်ဒိးသ့ၣ်ညါဝဲက့ၤနၤ, ပုၢ်ဝဲအဲၣ်ဒိးသ့ၣ်ညါဝဲက့ၤ ဒီးယဆိကမိၣ်လၢနတၢ်အူတၢ်ပီသ့ၣ်တဖၣ်န့ၣ် ကလၢာ်လံဒီး နတဲအိၣ်ဒံးစဲးဖိဒံး, ဘၣ်ဃးနတၢ်ဒ်လဲၣ် နတဲဆိ ဘၣ်ဃးလၢအဝဲတမုၢ်တကိးလၢမိၣ်သးအဲၣ်မါအါဂၤယၤန့ၣ်, မ့မ့ၢ်လၢဘၣ်ဒိဘၣ်ထံး ဟံၣ်ဖိဃီဖိမ့ၢ်ဂ့ၤ ဘၣ်ဒိဘၣ်ထံး အဝဲဒူသဝီမ့ၢ်ဂ့ၤဒုး ယတအဲၣ်နတဲဘၣ်မး ခဲကီး ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်တိၢ်န့ၢ်ဝဲန့ၣ် တကဲထီၣ်တၢ်ဂ့ၤဘၣ်နီၤ ဒီပုၢ်ဒီဝဲၢ်, ဘၣ်ဃးလၢ ဘၣ်သးအဲၣ်မါအါဂၤ, ယတကိးအိၣ်တဂၤ ဘၣ်သးအဲၣ်မါအါဂၤမၤဝဲတသ့ဘၣ်, နတဲလီၤဝဲဘၣ်ဘၣ် အမ့ၢ်ကွၢ်ပတၢ်ဒီး ကဟံးန့ၢ်ဝဲသ့ၣ်သ့ၣ်, နတဲပျးဒ်, တၢ်မ့ၢ်ယတကိးဂၤန့ၣ် ယတယၢၤဘၣ်သီၣ်ဘၣ်မံၤဘၣ်မး, မ့ၢ်ယၤမးနီၤ, မ့ၢ်နၤဘၣ်, အိၣ်ကၢကလၢ တမုၢ်တကိးလၢမိၣ်သးန့ၢ်မါအါဂၤမ့ၢ်ဧါ, မ့ၢ် နွံဂၤဃိးဂၤ အဂၤ 10 ဂၤ, သၢဂၤမးမၤတဘ့ၣ်လၢၤဘၣ်, မ့ၢ်မ့ၢ်ပဟးန့ၣ် မၤနီၣ်အါတၢ်ဖဲခံဂၤဘၣ်လံသ့ၣ်ဒိၣ်, ကဲကနၣ်နီၤ ပကမၤန့ၣ်တၢ်အူလဲၤလဲၤလီၤနီၤ, အဝဲန့ၣ်တၢ်အူမိၢ်ပှၢ်လဲၤလဲၤလီၤ, တၢ်အူမိၢ်ပှၢ်လဲၤလဲၤလီၤ, ဒီးကနၣ်လၢယဒိၣ်တဲ အူဆီမိၣ်ဖးဒိၣ်ကလ့များ, ဒံးမၤလၤ, ဒံးမၤလၤ, တၢ်န့ၣ်ပာ်ဒီး ပှၤကညီကျိာ်, မၤမ့ၢ်ကတၢၢ်, အူမေတ္တာကရုဏာမိုးတိတ်ထား, ဟဲတဂၤဝံၤဘၣ်တဂၤ, တဂၤဝံၤဘၣ်တဂၤ, ဦးတည်သူဘောမဒါ သွားဖွား, ပှဲၤန့ၣ်လီၤ, ဝဲမိၢ်န့ၣ်လီၤ, ဟဲဒ်ဂီၤလီၤ, ဟဲဒ်ဂီၤလီၤ, ဟဲလီၤ, ဟဲတဂၤဘၣ်တဂၤလီၤ. ဂီၤမီၢ်တကိးသ့ၣ် ယဲယဲဒၣ် ယတမ့ၢ်လၢယဟဲအိၣ်ဒီးန့ၣ် တၢ်ကဲတကိး တမ့ၢ်လၢယဆီၣ်န့ၢ်မၢခံအီၤလၢကဘၣ်တဲဘၣ်ဂုာ်နသုတၢ်ကဲအံၤဘၣ်. ယဲန့ၣ် ယတၢ်ဆိကမိၣ်တအိၣ်ကဲအံၤဘၣ်မး. ယအဲၣ်တဂၤန့ၣ် ဘၣ်သးလၢဖုကၠိဘၣ်ဃးလီၤ. ဘၣ်ဆၣ်နာ်က့န့ၣ် အဝဲန့ၣ် ကၠီပှၢ်န့ၣ် အတၢ်ကူၣ်ကဘၣ်အိၣ် 33% ယသ့ၣ်ညါဘၣ်. လၢတဂၤကနၣ်ကၠီၤစ့ဒ့လီၤ သးအုးကတိၢ်န့ၢ်ဝဲမ့ၢ်တၢ်ဂ့ၤဘၣ်. မ့ၢ်တဂၤန့ၣ်မးန့ၣ် ဘၣ်ပုၢ်ဘၣ်ကၠီ တၢ်ပုၢ်ကၠီဘျဲလံက့ၤနီၤ. ပတတဲအတဲစှၤတၢ်နီတမံၤလၢၤဘၣ် ဝဲပတဲဂုာ် ဂီၤမီၢ်တကိး မ့ၢ်နတၢ်အဲၣ်ဒိးတဲအိၣ်ခါခါတယၤ အိၣ်ဝဲ အိၣ်ဝဲ မုၢ်ကီၢ်န့ၣ် အဟဲလံမ့ၢ်ဧါ, အါဂၤလံန့ၣ် ဒ်သိးလၢတအ့ၣ်လိာ်ဆိးကဲးသးလီၤန့ၣ် ပဘၣ် ဒ်သိးလၢကဃူကဖိးလီၤသး, နမၤပျးခွါထံၣ်တၢ်ခါန့ၣ်, မ့ၢ်နတဲပဝီလံအတဲဒံးဘၣ်နီၤ, တဲဘၣ်နီတဝီဒံးဘၣ်, ဘၣ်ဆၣ်ဒီးအိၣ်အါဂၤမ့ၢ်ဧါ, ဒ်သိးလၢတအ့ၣ်လိာ်ဆိးကဲးသးဝဲန့ၣ် ကဘၣ်အူဘၣ်အိၣ်ခူခူဖိးဖိးန့ၣ် မ့ၢ်န့ၣ်ဒ်သိးလၢပှၤအူဃူဖိးတၢ်မ့ၢ်န့ၣ်, မ့မ့ၢ်ဝဲဒၣ်ဒ်သိးပမိၢ်ပပၢ်ကၠိန့ၣ် ဟ့ၣ်အီၣ်ပှၤအဝဲဒၣ်ကဆီအဒ့ ဟ့ၣ်အီၣ်ပှၤကဆီဒ့လၢပဒီပုၢ်ဝဲၢ်န့ၣ် ကဃူကဖိးလိာ်သး, ဘၣ်ဆၣ်လၢတၢ်အူခါဒီး ဒီပုၢ်ဒီဝဲၢ်ဧၢ ယတသ့ၣ်ညါနီတဘျီဘၣ် ကနၣ်ဝဲလၢ ယဒိၣ်တဂၤထံၣ်, ယကအူပျးဘၣ်သ့နီၤ ကနၣ်မ့ၢ်ထံနီၤ, အူကွၢ်ထီၣ်မူခိၣ်ဆၣ်ကပီၤ, ကပီၤန့ၣ်ပှၤပိၢ်ဒီးကၠီၤ, နအ့ဒါထီဆါဖျိဖီ, အီဃူဃီဖျိဖိဒ့စီၤ, မံထိၣ်ဒ့ကျိအီဖိဒ့ဟၢအီဘုသီမီယူၤယ့ၤ ဟ့လ့လ့မီယိ ဦးတည်သူဘောမဒါ သွားဖွား, တမ့ၢ်ဘၣ် တၢ်န့ၣ် အဝဲထုးန့ၢ်ဝဲဒၣ် ပကတဲယၤလဲၣ် ထုးဝဲဒၣ် ပှၤသူၣ်ပှၤသးထုး အဝဲန့ၣ် အတကိးဖးဒိၣ်ညါ, တၢ်ဂဲၤကလံၣ်တၢ်ဒဲကုန့ၣ် အဝဲ နကွၢ် ပှၤမၤဘူၣ်မၤပှဲၤန့ၣ် ပှၤဂဲၤကလံၣ်ပှၤဒဲကုနထံၣ်ဧါ, တၢ်အူနာ်က့န့ၣ် အါဂၤန့ၣ် နၢ်ပၢၢ်တအါမံၤတဒ်သိးဘၣ် ဒီပုၢ်ဝဲၢ်နီၤ, တဒ်သိးဘၣ် ဘၣ်ဆၣ်ဒ်သိးလၢယဲယတဲနၤတဘၣ်ဘၣ် ယမ့ၢ်တဲနၤ ယတဲနၤလၢတၢ်အူ ပှၤဟုးဖၢဆါ မ့ၢ်ဂ့ၤ တၢ်ဝ့မ့ၢ်ဂ့ၤ ပှၤခနိပှၤခးမ့ၢ်ဂ့ၤန့ၣ် ယအူပျးနၤသ့ၣ်လၢပူၤကွံာ်န့ၣ် မ့ၢ်ယဒိၣ်န့ၣ် အဝဲန့ၣ် အသ့ၣ်ညါတၢ်အါ ဘၣ်ဆၣ်သနာ်က့န့ၣ် အတမၤဝဲနီတဘျီဘၣ် ဘၣ်ဆၣ်န့ၣ် ပဟဲတဲလီၤဂ့ၤ ဒီပုၢ်ဒီဝဲၢ်လၢ YouTube ပူၤနီၤ လၢ live တခါအံၤပူၤ လၢဒ့နိအဲၣ်ဖိခုပူၤ လၢယ channel YouTube ပူၤတၢ်လီၤ. ယ live တၢ်လီၤ တဘၣ်ဃးတၢ်နီတမံၤဘၣ်. နသုတိၢ်မ့ၢ်န့ၢ် နမၤမ့ၢ်သူမ့ၢ်ပှိၤဒီး အဂ့ၤလၢသုကၢ်ဂီၢ် အတၢ်ဖျ့စ့က့ၤမ့ၢ် နတိၢ်နီၣ်မ့ၢ်တန့ၢ်ဘၣ်ဒီး ဝဲန့ၣ် ပမၤစၢၤနၤတသ့ဘၣ်. OK နီၤ, ယယီၣ်ပာ်ကဲဘၣ်ဒီမုၢ်ဒီတကိး ပုၢ်ဝဲၢ်ကိးဒံကိးဂၤဒဲး, အဝဲဒၣ်ဆၢဂ့ၤဆၢဝါသုလၢ သုကမၤန့ၢ်အီၣ်ကဲပူၤဒုၣ်ပူၤဒါ ဒီးတၢ်ထံတၢ်တီယွၤလၢအမူဝဲတဂၤ က့ၤလီၤကကွၢ်လီၤသုဒီး ကဒုးပူၤဒုးဖျဲးသုဒီးတၢ်အၢတၢ်သီတၢ်တနးခဲလၢာ်ခဲဆ့, အဝဲန့ၣ် ယဆၢဂ့ၤဆၢဝါသုလၢယသးဒီဖျၢၣ်လီၤ. တမ့ၢ်လၢယတဲလိာ်ကွဲဘၣ်နီၤ, ယတမူတကိးကိးဂၤဒဲးနီၤ, ဒီးဖုသရၣ်ဒိၣ်နာ်က့ အဲၣ်ဒိးဆၢဂ့ၤဆၢဝါပုၢ်ဝဲၢ်လၢသးဒီဖျၢၣ်ဒံး, ယတဲအီၤလၢတၢ်ဆၢကတီၢ်မ့ၢ်အိၣ်မး ယကလဲၤလၢနအိၣ်ဖုသရၣ်ဒိၣ်နီၤ. OK တဟါညါအံၤ စံးဘျုးစံးဖှိၣ်သုကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုးနီၤ.